ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ်ထီၣ် 15 သီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်လၢသုးက့ဃုလီၢ်ကဝီၤနီၤ. တုၤဒီးသုးမီၤစိရိၤအိၣ်ဆီလီၤအသးမ့ၢ်ဝဲဒၣ် စကခ 19 နီၤ အတၢ်လီၢ်န့ၣ် ပှၤလဲၤနုာ်ခးဒီးကျိဖးဒိၣ် အတၢ်ဘၣ်ဒိအိၣ်ဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. အဝဲတခါန့ၣ်မ့ၢ်လၢ ကဆ့ၣ်ကီၢ်စဲၣ်နီၤ ဒုၣ်ဒါသုးမီၤစိရိၤအသုးကျိၤလၢအဟဲထီၣ်ဝဲသ့ၣ်တဖၣ်န့ၣ်နီၤ အတၢ်အီၣ်တၢ်အီပျးအဃိန့ၣ် ပှၤဟဲဆှၢန့ၢ်တၢ်အီၣ်တၢ်အီလၢကဘီယူၤဟဲတၢၤလီၤဝဲဆၢကတီၢ်နီၤ ကဆ့ၣ်သုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲ တၢ်ကစီၣ်ပာ်ဖျါတခါနီၤ. ဖဲမဟါန့ၣ် ဒုၣ်ဒါသုးမီၤစိရိၤအတၢ်သံစရီသ့ၣ်တဖၣ်န့ၣ် ဖးအါဖိညါနီၤ တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤနီၤ. တဲဝဲယ့ကီၢ်ဆၣ်နီၤ ဖဲယ့ဝ့ၢ်နီၤ ဒုၣ်ဒါသုးမီၤစိရိၤ မ့ၢ်လၢ စကခ 19 သုးရ့ၣ်ဝဲၤလီၢ်ခိၣ်သ့ၣ်နီၤ အတၢ်လီၢ်တတီၤ ပှၤလၢနုာ်ခးဝဲဒၣ်ဒီးကျိဖးဒိၣ်အဃိနီၤ ဒုၣ်ဒါသုးမီၤစိရိၤပာ်န့ၣ် တၢ်ဘၣ်ဒိဝဲဒၣ်ယဲၢ်ဂၤနီၤ. တလၢၤကီၢ်စဲၣ် ယ့ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအိၣ်ဆီလီၤအသး မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ် စကခ နီၤ 19 အတၢ်ဒုးရဲၣ်ကျဲၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤနီၤ တၢ်လဲၤခးဝဲဒီးကျိဖးဒိၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤပာ် အပှၤသုးဖိဘၣ်ဒိဝဲဒၣ်ယဲၢ်ဂၤနီၤ. ဒီးနၢ်သုးကျိၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. ဒီးနၢ်သုးကျိၤန့ၣ် အဝဲဒၣ်တီနီၣ်သုးကျိၤနီၤ မ့ၢ်ဝဲဒၣ်ပှၤကညီအသုးကျိၤလီၤနီၤ KNU သုးကျိၤ လၢဖဲလါအီးကထိဘၢၣ် 13 သီနီၤ ဖဲယ့ကီၢ်ဆၣ် စကခ 19 အစုဒုၣ်စုတီၤ အဝဲဒၣ် စစ်ဆင်ကွပ်ကဲရေး န့ၣ် ဒုးယၤရဲၣ်ကျဲၤ အဝဲၤလီၢ်ခိၣ်သ့ၣ်နီၤ တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲမၤအါထီၣ်အဂံၢ်ဘါအိၣ်ဝဲဒၣ်ပှၤဂၤ 100 တဂၤ ဖဲအက့ၤထီၣ်ဟဲအိၣ်ဝဲ ဟဲအိၣ်ဖှိၣ်ဝဲဆၢကတီၢ်န့ၣ် ဘၣ်ဒီးလဲၤခးကၠိဝဲဒီးကျိဖးဒိၣ်သၢဖျၢၣ် ပခးကျိဖးဒိၣ်သၢဖျၢၣ် လီၤတဲာ်ပိာ်ဖးဝဲဒၣ်တီတီဖဲအဝဲဒၣ် စခါကိးပူၤအဃိန့ၣ် ဘၣ်ဒိဝဲဒၣ်ယဲၢ်ဂၤအိၣ်ဝဲဒၣ်န့ၣ်နီၤ ပှၤလၢထံၣ်လၢအမဲာ်သ့ၣ်တဖၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်ဒုၣ်ဒါသုးမီၤစိရိၤအံၤန့ၣ် ဒုၣ်ဒါသုးမီၤစိရိၤကပၤန့ၣ် ခးဆၢကဒါက့ၤပှၤဒီးကျိဖးဒိၣ်န့ၣ် ခံဖျၢၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတကပၤန့ၣ် အတၢ်သံခီန့ၣ် ဘၣ်လၢပှၤဃုသ့ၣ်ညါဘၣ်ဖဲန့ၣ်လီၤ. အတၢ်သံတကီၢ်ဒီးနီၤ သ့ၣ်ညါဘၣ်လၢအတၢ်ဘၣ်ဒိဝဲန့ၣ် ယဲၢ်ဂၤဒီး လဲၤဆှၢလၢတၢ်ဆါဟံၣ်မးနီၤ. လဲၤဆှၢလၢတၢ်ဆါဟံၣ်အိၣ်ဝဲဒၣ်န့ၣ် မ့ၢ်လၢ စကခ 19 ခးလီၤဝဲဒၣ်ကျိဖးဒိၣ်ဃီန့ၣ် ခးဝဲဒၣ်ဖဲယ့တိၤဖးဒိၣ်နီၤ ခးလီၤဝဲ အဝဲဒၣ် ကျိဖးဒိၣ်ဖဲတိၤ အဝဲဒၣ်ယ့တဒါတိၤဖးဒိၣ်အဂီၢ်ထံးန့ၣ်နီၤ ဒုၣ်ဒါသုးမီၤစိရိၤန့ၣ် မၤအါထီၣ်ဝဲအသုးဂံၢ်ဘါသ့ၣ်တဖၣ်န့ၣ် ထံအတၢ်အိၣ်ဖှိၣ်ထီၣ်ဖဲတိၤသ့ၣ်တဖၣ်န့ၣ် တၢ်ပျံၤတၢ်ဖုးတၢ်ဘျီ တအိၣ်ဖဲတိၤခိၣ်ထိးလၢ် ပလၢက့ၤနုာ်ကဒါဝဲလၢအသုးကလၢၤကိးပူၤန့ၣ်လီၤနီၤ. အသုးကလၢၤ ယ့တဒါတိၤခိၣ်ထိးန့ၣ် တၢ်ကၠီၤကွံာ်တယံၤဘၣ်နီၤ. ကန့ၣ်ဃီန့ၣ် မ့ၢ်ဒုၣ်ဒါသုးမီၤစိရိၤ စကခ 19 ခလရ 61 နီၤ အအိၣ်ဆီလီၤသးဖဲ ယ့တိၤခိၣ်ထိးအသုးတဖုန့ၣ် အအိၣ်ဝဲတဘူၣ်လၢၤဘၣ်ဒီးက့ၤနုာ်လီၤကဒါက့ၤဝဲလၢ အသုးကလၢၤဖးဒိၣ်ကိးပူၤန့ၣ်လီၤနီၤ. တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤအံၤ မ့ၢ်ဝဲဒၣ်လၢဒီနၢ်အသုးကျိၤနီၤ ဒီးယ့ပျီကၠါသုးကျိၤလၢ YGF သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် ခးဆၢကဒါဝဲဒီးကျိဖးဒိၣ် အိၣ်ဝဲအါဂီၢ် ဘၣ်ဆၣ်သနာ်က့န့ၣ် ပဝဲဒၣ်ကမျၢၢ်တၢ်ဒီသဒၢသုးပာ်ဖှိၣ်တပၤန့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံ န့ၢ်ဝဲဂ့ၤဘၣ်ဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီနၢ်သုးကျိၤတကပၤဃီန့ၣ်ဒၣ် ယ့လီၢ်ကဝီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်သ့ၣ်တဖၣ်ဒီး ဖဲကီးတရံး ဒုၣ်ဒါသုးမီၤစိရိၤအိၣ်ဆီလီၤသးသ့ၣ်တဖၣ်န့ၣ်နီၤ အဝဲသ့ၣ်အိးထီၣ်ဝဲဒၣ် သုးတၢ်ဒုးမး သုးမဲာ်သၣ်အိၣ်ဝဲဒၣ်ခံခါနီၤ မၤဝဲဒၣ်တၢ်ထီၣ်ဒုးအိၣ်ဝဲဒၣ်န့ၣ်နီၤ ဘျီဒုးသ့ၣ်ညါဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ သုတဘၣ်အိၣ်ဘူးဒီး ဒုၣ်ဒါသုးမီၤစိရိၤအသုးကလၢၤမ့ၢ်ဂ့ၤနီၤ အသုးစခါသ့ၣ်တဖၣ်လၢ အိၣ်ဟံးတၢ်ဘံၣ်တၢ်ဘၢလီၢ်သ့ၣ်တဖၣ်န့ၣ် တဘၣ်အိၣ်ဘူးဒီးဒုၣ်ဒါသုးမီၤစိရိၤတဂ့ၤန့ၣ် ဃ့ကညးဘၣ်ဝဲဒၣ် ကမျၢၢ်ထံဖိကီၢ်ဖိန့ၣ် အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ခီဖျိ ဟ့ၣ်ပလီၢ်ဝဲဒၣ်ကမျၢၢ်ထံဖိကီၢ်န့ၣ် တဘၣ်မၤအိၣ်ဘူးအိၣ်တံၤဒီးဒုၣ်ဒါသုးမီၤစိရိၤတဂ့ၤနီၤ တၢ်ဒုးန့ၣ်ကဲထီၣ်ဝဲဒၣ်အဆံးမံၤအိၣ်ယါန့ၣ်အဃိန့ၣ် အဝဲထုးထီၣ်ရၤလီၤဝဲတဘျီဃီန့ၣ်လီၤနီၤ. အဝဲမ့ၢ်လၢယ့လီၢ်ကဝီၤတခးကၠိဝဲဒုၣ်ဒါသုးမီၤစိရိၤကျိဖးဒိၣ်အတၢ်ဘၣ်ဒိဝဲယဲၢ်ဂၤနီၤ အတၢ်သံဒံးသံဘၣ်နာ်က့ အတၢ်သံစရီဃီန့ၣ် ဘၣ်လၢပဃုသ့ၣ်ညါဘၣ်ဖဲန့ၣ်လီၤနီၤ. ဒီးကတဲဘၣ်ဒၣ်လၢကဆ့ၣ်ကီၢ်စဲၣ်နီၤ ကဆ့ၣ်ကီၢ်စဲၣ်နီၤ ဖဲမြစ်ကြီးနားဒီးဗန်းမော်ကျဲအကျိၤနီၤ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ထီၣ်မၤတၢ်ထီၣ်ဒုးအဃိန့ၣ် အသုးကျိၤဟဲထီၣ်ဝဲဒၣ်န့ၣ် ကျိချံပှၤသါတၢ်အီၣ်တၢ်အီလီၤစှၤအဃိဒီး အဝဲဟဲဆှၢဝဲတၢ်အီၣ်တၢ်အီဒ်လၢကဘီယူၤဆၢကတီၢ်ဟဲတၢၤလီၤဝဲန့ၣ် KIA သုးမုၢ်ဒိၣ်သ့ၣ်တဖၣ်သ့န့ၢ်ဝဲနီၤ. ကဆ့ၣ်ကီၢ်စဲၣ် မြစ်ကြီးနားန့ၣ် ဗန်းမော်ကျဲ ဒုၣ်ဒါသုးမီၤစိရိၤ ဟဲထီၣ်ဝဲဒၣ်တၢ်ထီၣ်ဒုး ဟဲမၤဝဲတၢ်ထီၣ်ဒုးသ့ၣ်တဖၣ်အသုးကျိၤဟဲထီၣ်န့ၣ်နီၤ အတၢ်အီၣ်တၢ်အီဒီးတၢ်ကျိချံပှၤသါတၢ်လီၤစှၤအဃိန့ၣ် ကဘီယူၤသ့ၣ်တဖၣ်တၢ်ဟဲတၢၤလီၤန့ၣ် တၢ်အီၣ်တၢ်အီဒီးကျိချံပှၤသါဆၢကတီၢ်အခါန့ၣ် ပဝဲဒၣ် KNA သုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ခဲလၢာ်န့ၣ်နီၤ မ့ၢ်ဝဲဒၣ် KIA ဂ့ၢ်ခီၣ်ထံးတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ လါအီးကထိဘၢၣ် 14 သီန့ၣ် မုၢ်ဟါလီၤ 3 နၣ်ရံၣ် မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ်နီၤ, ဖဲကဆ့ကီၢ်စဲၣ်န့ၣ် မြစ်ကြီးနားဒီးဗန်းမော်ကျဲနီၤ, ဒီး နၢဆၣ်ယၤ, အောင်ဂျာနီၤ, မဒံယၤ, မဒံယၤ အဝဲဒၣ်သုးတၢ်မဲာ်ညါတၢ်လီၢ်သ့ၣ်တဖၣ်န့ၣ်နီၤ, ဒုၣ်ဒါသုးမီၤစိရိၤဟဲထီၣ်မၤတၢ်ထီၣ်ဒုးဒီး ဟဲထီၣ်တုၤဝဲဖံတၢ်လီၢ်န့ၣ် အဝဲသ့ၣ်န့ၣ် ကတးထီၣ်ဘၣ်နီၤ, အသုးကျိၤကတးထီၣ်အဃိန့ၣ်နီၤ, အတၢ်အီၣ်တၢ်အီလီၤစဲးအအိၣ်န့ၣ် ကဘီယူၤဟဲတၢၤလီၤန့ၣ် အတၢ်အီၣ်တၢ်အီဒီး ယဲၢ်ခါဒီးကျိချံပှၤသၣ်သ့ၣ်တဖၣ်န့ၣ်, ကျိချံပှၤသၣ်ဒီးအတၢ်အီၣ်တၢ်အီလီၤတဲသ့ၣ်တဖၣ်န့ၣ် ပဝဲဒၣ် KIA ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် လဲၤထီၣ်သဲန့ၢ်ကွံာ်ဝဲခဲလၢာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဝံၤအလီၢ်ခံ တၢ်အီၣ်တၢ်အီဒီးတၢ်စုကဝဲၤသ့ၣ်တဖၣ်န့ၣ် ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သ့န့ၢ်ဝဲဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ဟဲထီၣ်ခး ခးဝဲဒၣ်ဒီး ကဘီယူၤဒုးသုးဖးဒိၣ်လၢ jet fighter သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်နီၤ. ဆၢကတီၢ်ခဲအံၤခီန့ၣ် ဖဲမိၢ်မီၣ်ဝ့ၢ်ဒီး ဝဲမီၣ်ဝ့ၢ်အဆၢနီၤ, လွဲလ့ အောင်ဂျာစခန်း, အောင်ဂျာအဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤဒီး နၢဆၣ်ယၤအသုးကလၢၤသ့ၣ်တဖၣ်န့ၣ်နီၤ, တၢ်ဒုးကဲထီၣ်ဝဲအိၣ်ဒီးနီၤ, တၢ်ဒုးစဲးကဲထီၣ်ဝဲဒၣ်န့ၣ် သ့ၣ်ညါဘၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အဝဲဒၣ် အစခန်းလီၤဝဲတဖျၢၣ်နီၤ, ဖဲအဝဲဒၣ်တၢ်လီၢ်ဖဲန့ၣ်, ကန့ၣ်အဃိန့ၣ် ခံဒုးစခန်းဖျၢၣ်န့ၣ် ကန့ၢ်က့ၤဝဲဒၣ်အဃိန့ၣ် ခဲအံၤန့ၣ် ဟဲမၤထီၣ်အဂံၢ်အဘါဒီး ကဟဲထီၣ်ဒုးန့ၢ်ဝဲဒၣ်စခန်းအဃိန့ၣ် အတၢ်အိၣ်သးန့ၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပမ့ၢ်လၢကဆ့ၣ်ကီၢ်စဲၣ်နီၤ, တၢ်ကဒုးကစီၣ်တဘိနီၤ, ဒီးကတဲဘၣ်ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ် အတၢ်သံစရီနီၤ, မဟါတနံၤန့ၣ် အတၢ်သံအိၣ်ဝဲဒၣ် တဘျုးဂၤဖိညါနီၤ. စးထီၣ်တၢန့ၣ်မ့ၢ်ဝဲဒၣ်လၢ မကွ့ကီၢ်ဒိၣ်နီၤ, ရေစကြိုကီၢ်ဆၣ်ကိၣ်ပူၤန့ၣ် အတၢ်သံတၢ်မၤနီၣ်စရီန့ၣ် ပာ်ဖျါတနံၤညါ တၢ်အိၣ် 41 ဂၤညါနီၤ. အပူၤတ့ၢ်န့ၣ် မ့ၢ်ဖဲမဟါတနံၤ ဖဲပူၤတနံၤန့ၣ် တၢ်သံစရီန့ၣ် တပာ်ဖျါဘၣ်နီၤ, အိၣ်လီၤစှၤစှၤဖိ, နီၢ်နီၢ်တၢ်ဒုးကစီၣ်န့ၣ် ယဖးဘၣ်ကွၢ်တၢ်န့ၣ် တၢ်လီၢ်တတီၤတတီၤန့ၣ် သံလၢနွံဂၤဃိးဂၤလၢ 10 10 ဘျဲၣ်န့ၣ်အိၣ်မးနီၤ. ဖဲမကွ့လီၤန့ၣ် မကွ့ဝဲဒၣ်ကီၢ်ဒိၣ်တတီၤလၢဖဲရေစကြိုကီၢ်ဆၣ်ကိၣ်ပူၤန့ၣ် သံဝဲ 41 ဂၤနီၤ. စကဲကီၢ်ဒိၣ်လၢရေအူကီၢ်ဆၣ်ပူၤန့ၣ် သံဝဲဃိးဂၤ, စကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံဝဲခံဂၤနီၤ. စကဲကီၢ်ဒိၣ်လၢစကဲကီၢ်ဆၣ်အကိပူၤန့ၣ် သံဝဲတဂၤ, တနီသရံၣ်ကီၢ်ဒိၣ်တနီသရံၣ်န့ၣ် သံဝဲသၢဂၤနီၤ. တၢ်ကစီၣ်တဘိန့ၣ် တဲဘၣ်လၢမဟါလံနီၤ, ပှၤလဲၤခးဝဲဒၣ်ဒုၣ်ဒါသုးမီၤစိရိၤဒီးကျိဖးဒိၣ်ယၤန့ၣ် သံဝဲသၢဂၤတၢ်လီၢ်တတီၤနီၤ. ဒီးလၢမါတလ့ကီၢ်ဒိၣ်သးစံကီၢ်ဆၣ်အပူၤသံဝဲတဂၤ, ချင်းကီၢ်ဆၣ်အကိပူၤဖဲထၣ်တလးဝ့ၢ်န့ၣ် သံဝဲဒၣ် ဒုၣ်ဒါသုးမီၤစိရိၤတသံဘၣ်တအိၣ်ဘၣ်နီၤ, အိၣ်ဝဲလၢ ပဝဲဒၣ်ချင်းသုးမုၢ်ဒိၣ်တပၤန့ၣ် လုၢ်ထီၣ်သးမူထံကပီၤလၢအိၣ်ဝဲခံဂၤနီၤ, တၢ်ကစီၣ်ပာ်ဖျါနီၤ. ဒီးဖဲမကွ့ကီၢ်ဒိၣ်ပူၤနာ်က့န့ၣ် အဝဲဒၣ် PDF ဖိသ့ၣ်တဖၣ်န့ၣ် လုၢ်ထီၣ်သးမူထံကပီၤလၢအိၣ်ဝဲတဂၤယဲနီၤ, ခဲလၢာ် ပာ်ဖှိၣ်ဃုာ်န့ၣ်အိၣ်ဝဲဒၣ်သၢဂၤနီၤ. မ့ၢ်လၢဒုၣ်ဒါသုးမီၤစိရိၤပၤန့ၣ် အတၢ်သံစရီပာ်ဖှိၣ်ဝဲဒၣ်အိၣ်ဝဲဒၣ် 56 ဂၤန့ၣ်လီၤ. မ့ၢ်ဝဲတၢ်ကစီၣ်လၢအမုာ်န့ၣ်လီၤနီၤ, ဖဲမဟါတနံၤ အတၢ်သံစရီပာ်ဖျါသ့ၣ်တဖၣ်န့ၣ် အိၣ်ဝဲဒၣ် 56 ဂၤလီၤနီၤ. ဒီးတဲဘၣ်ဘၣ်ယမိၢ်သရၣ်သမါတၢ်ကစီၣ်တနံၤညါအိၣ်ပှဲၤလီၤနီၤ, စံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ်အံၤ, အိၣ်ဆူၣ်လၢကီမၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.